ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ်, မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ, အဝဲအဲၣ်ဒိးတဲဝဲဒၣ် တၢ်ကစီၣ်ဖိဒုကအိၣ်တဘျုးခါညါ, အဃိသတးဒီးကနၣ် မဟါဂီၤတၢ်တဲတၢ်ကစီၣ်တချုးလၢၤဒီး, မၤကဒံမၤကဒါ လဲၤကဒံလဲၤကဒါဒီးမုၢ်ဟါတဘ့ၣ်, မၤကဒံမၤကဒါ လဲၤကဒံလဲၤကဒါဒီးမုၢ်ဟါတဘ့ၣ်, တနံၤညါအံၤဒီးမုၢ်ဟါစ့ၢ်ကီးလီၤ. အဃိသတးန့ၣ်န့ၣ် တၢ်ကစီၣ်န့ၣ် ယအဲၣ်ဒိးတဲလၢ ပယီၤအသုး, အဝဲပယီၤအသုး တဲဝဲဒၣ်လၢ PDF က့ၤဟ့ၣ်လီၤသးလၢ ထံရၣ်စွ့ခီပၤန့ၣ် 16 ဂၤ, PDF က့ၤဟ့ၣ်လီၤသးလၢထံရၣ်စွ့န့ၣ် 16 ဂၤ, အဝဲန့ၣ်တၢ်ဂ့ၢ်တၢ်ကျိၤတၢတခါ, ဒီးဆူမဲာ်ညါတခါန့ၣ် ခီဖျိလၢ ပကတဲလဲၣ်န့ၣ်, ခီဖျိလၢပယီၤထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်အဃိသတးန့ၣ်န့ၣ်, ခဲအံၤန့ၣ် ပယီၤဟဲတုၤဝဲဒၣ်လၢနၤက့ၣ်ပာ်ပူၤ, ခီပညီန့ၣ် ကတုၤဝဲဒၣ်ဖဲ ဖးစီအသုးကလၢၤလၢတံသိငါအဂီၢ်န့ၣ် အိၣ်တ့ၢ်ဒၣ်ထဲတမံၤလၢ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ ပယီၤထိဝဲဒၣ်သုးကျိၤဒီးအပှၤသ့ၣ်တဖၣ်သံဝဲဒၣ်အါအါဂီၢ်ဂီၢ်, ဒီးအဝဲန့ၣ်အခိၣ်အနၢ်ယဲၢ်ဂၤန့ၣ် ဘၣ်လီၤဝဲဒၣ်လၢ ထီၣ်ပူၤတၢ်ဖီၣ်ဂီၤယဲၢ်ဂၤ, ဒီးအဝဲန့ၣ်သၢဂၤဟီဒုးကဘၣ်လီၤဝဲဒၣ်လၢသ့တၢ်လီၤ. ဒီးမ့မ့ၢ်လၢန့ၣ်ခံဂၤဟီဒုးကဘၣ်လီၤဝဲဒၣ်လၢထီၣ်တၢ် တၢ်သဲးတကၠိန့ၣ်လီၤန့ၣ် တၢ်ကစီၣ်အါထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲ ပကတဲလဲၣ်န့ၣ်, ဆူညါတခါန့ၣ် အဝဲကဆ့ၣ်တၢ်ဒုးတၢ်ယၤခဲဆူၣ်ဒိၣ်မး, ဒီးပယီၤမၤန့ၢ်က့ၤတၢ်လီၢ်တၢ်ကျဲဝဲတနီၤ, ဒီးကဆ့ၣ်နာ်က့မၤန့ၢ်တၢ်လီၢ်တၢ်ကျဲတနီၤန့ၣ်လီၤ. ဒီးဆူမဲာ်ညါတခါသုးပာ်ဖှိၣ် မၤန့ၢ်ဝဲဒၣ်ပယီၤအကျိချံပှာ်သၣ်အါအါဂီၢ်ဂီၢ် လၢအဝဲန့ၣ်န့ၣ် ပကတဲလၢ ဆ့ကီၤတခီပၤန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ အဝဲသုးက့တၢ အတၢ်ဒုးအတၢ်ကစီၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲသုးက့ဃုအတၢ်ဒုးအတၢ်ကစီၣ် ဆူၣ်ဝဲဒၣ် ဆူၣ်ရးမ့ၢ်နီၤ, မ့ၢ်တဲတၢ်ကတိၤလၢာ်လၢခဲဒုး ခီပညီဖးဆူၣ်ညါမ့ၢ်နီၤ, အဝဲန့ၣ်တၢ်လၢယအဲၣ်ဒိးတဲအီၤန့ၣ်လီၤ. ဒီးတၢ်ကစီၣ်အဂုၤအဂၤ international news စ့ၢ်ကီးန့ၣ် ကပာ်ဝဲဒၣ်န့ၣ်လီၤ. International news ဟီဒုးကမ့ၢ်ဝဲဒၣ်လၢ ပကတဲလဲၣ်န့ၣ် အဝဲဘၣ်ထွဲဘၣ်ဃးလၢ ထဲဝါ ဒီးဖုၣ်ခီၣ် ဒီးတရူး အတၢ်ဘၣ်ထွဲလိာ်အသး ဒီးအမဲရကၤ ဒီး Iran အတၢ်ဂ့ၢ်တၢ်ကျိၤန့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. ဒီးအဂုၤအဂၤန့ၣ်ကပာ်ဃုာ်တၢ်ဟီ လီၤတံၢ်ဒီး တၢ်ကစီၣ်တၢတၢတခါန့ၣ် ယအဲၣ်ဒိးက့ၤတဲအီၤလၢဖးစီတၢ်ဒုးလီၤ. ပကွၢ်ကဒါက့ၤဖးစီတၢ်ဒုးန့ၣ် အဝဲ တံာ်တာ်တ့ၢ်လံတနံၣ်ဘျဲၣ်ခံနံၣ် ကပှဲၤခံနံၣ်လံမ့ၢ်နီၤ ခံနံၣ်လံ. ဒီးပယီၤန့ၣ် အဝဲပှၤထီၣ်န့ၣ် အတၢ်လီၢ်တၢ်ကျဲန့ၣ်ခဲလၢာ်ဃၣ်ဃၣ်လီၤ. အိၣ်တ့ၢ်ဒၣ်ဖဲ အဝဲန့ၣ်တံသိငါတတီၤလီၤ. ဒီးပှၤက့ၤထိၣ်ဝဲဒၣ်ဒွးဒၣ်န့ၣ် ခီပညီန့ၣ် မ့ၢ်ကွၢ်လၢတၢ်ပၢၤခိၣ်အယါန့ၣ် ကအိၣ်တ့ၢ်ဝဲဒၣ်တြီၢ်ဝဲဒၣ် ခီပညီန့ၣ် ကတြီၢ်ဝဲဒၣ် ပကတဲလၢ ကတြီၢ်ဝဲဒၣ် ဘီလကွ့န့ၣ် လွံၢ်ဘ့ၣ်လီၤ. ဒီးပယီၤန့ၣ် အဝဲတိၢ်သံအသးလီၤ. နာ်က့ဒီး ပှၤဟဲအီၤတ့ၢ်လီၤက့ၤတၢ်လၢ အကျိချံကျိသၣ်ဒီးဟုးဆၣ်မ့ၢ်ဆှံန့ၣ် ပှၤဟဲက့ၤတ့ၢ်လီၤဝဲဒၣ်လၢ ပကတဲလဲၣ်န့ၣ် ပှၤဟဲက့ၤတ့ၢ်လီၤဒၣ်လၢ ပှၤတ့ၢ်လီၤဒၣ်လၢကဘီယူၤလီၤမး, မ့တမ့ၢ်ကဘီယူၤန့ၣ် လီၤဒူလီၤပျၢ်လၢာ်လံ. ဘၣ်ဆၣ်သနာ်က့န့ၣ် တဟ့ၣ်ဝဲဆူဘၣ်. ဒီးခဲအံၤန့ၣ် ပယီၤသုးကျိၤန့ၣ် ထိဝဲဒၣ်စးထီၣ်လၢ လွဲၢ်ကီၢ်န့ၣ် လီၤဝဲဒၣ်တဆီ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 ဒီး နာ်က့လီၤဝဲဒၣ်အပူၤန့ၣ် ခီပညီအလီၢ်ခံန့ၣ် ပှၤက့ၤဖၠးတ့ၢ်ဒီးပှၤခးလီၤ. ဒီးအဝဲဒၣ်လၢတၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် ပယီၤန့ၣ်ခဲအံၤန့ၣ် ခီဝဲဒၣ်ထူဆီပၤ ဒီးတုၤဝဲဒၣ်လၢနာ်က့လံန့ၣ် တၢ်ကစီၣ်ပာ်ဖျါဒီးဒၣ်မဟါန့ၣ်လီၤ. ဒီးလၢတၢ်ဒုးတၢ်ယၤဆူၣ်န့ၣ်အဃိသတးန့ၣ် ပထံၣ်ဘၣ်လၢ ပယီၤအသုးတပၤန့ၣ် ဘၣ်သံဝဲဒၣ်အါအါဂီၢ်ဂီၢ် ဒီးဘၣ်သံဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးသံဝဲဒၣ်အါအါဂီၢ်ဂီၢ် ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တတိၢ်ဃာ်သးဘၣ် လွဲၢ်လီၤ. ဒီးစံၣ်ဖျိတနီၤ ပှၤဖီၣ်န့ၢ်အီၤတနီၤန့ၣ်အိၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢဘၣ်မနုၤအဃိလၢ အဝဲန့ၣ်န့ၣ် ဆူမဲာ်ညါတခါန့ၣ် တၢ်လၢအရ့ဒိၣ်ကတၢၢ်လၢသးလီဝဲဒၣ်န့ၣ် ဒ်သိးအဝဲဖးစီအတိၤလၢအက့ၤဝဲဒၣ်ဆူမဲာ်ဆဲန့ၣ် ကဘၣ်မၤန့ၢ်က့ၤဝဲလီၤ. မ့ၢ်တမၤန့ၢ်က့ၤဝဲဘၣ်န့ၣ် ထံၣ်ဝဲဒၣ်လၢတၢ်လဲၤထီၣ်က့ၤလီၤ လၢကရံၣ်နံၣ်အဂီၢ် ဒီးတၢ်လဲၤထီၣ်က့ၤလီၤ လၢပှၤတၢ်ပၢၢ်ဆၢဖိအဂီၢ် တၢ်လဲၤထီၣ်က့ၤလီၤလၢထံဖိကီၢ်ဖိအဂီၢ် ဆူမဲာ်ဆဲ ဒီးအဝဲန့ၣ်ဆူ အဝဲန့ၣ်န့ၣ် မိၢ်ခံ ဒီးက့ၤလီၤဆူသုးက့ယဲၢ်တပၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ တၢ်လဲၤတၢ်က့ၤညီ အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘီဝဲဒၣ်တၢ်န့ၣ်လီၤ. ဒီးတၢ်ဂ့ၢ်အဃိသတးန့ၣ်ဒီး အဝဲဂုာ်ကျဲးစၢးဝဲဒၣ်သပှၢ်ပှၢ် ဒီးခဲအံၤန့ၣ် ဟဲတုၤဝဲဒၣ်တကုာ်လံ ဒီးအဝဲန့ၣ်န့ၣ် ထံၣ်ဘၣ်လၢပှၤ interview ဝဲဒၣ် ကရံၣ်နံၣ်အသုးတဂၤဟီဒီး အဝဲစံးဝဲဒၣ်လၢခီပညီန့ၣ် ပတဲလၢခီပညီန့ၣ် ကတုၤလၢဖးစီဧါဒီး ပတဲတသ့က့ၤဘၣ်, ဒီးတတုၤလၢဖးစီဧါဒီး ပတဲတသ့စ့ၢ်ဘၣ်မ့ၢ်နီၤ. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်ဒီးခဲအံၤန့ၣ် ကသံဝဲဒၣ်ပှၤလၢကယၤလံ, ဒီးဟဲဝဲပှၤဒုးကအိၣ်လၢ 200 300 နာ်က့ ဟဲအီၤဒုး သံအီၤဒုးကအိၣ်လံလၢပှၤ 100 200 လံမ့ၢ်နီၤ. အဝဲန့ၣ်တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ပှၤသွံၣ်ကတုၤလီၤမ့ၢ်နီၤ. အဝဲန့ၣ်တၢ်ကီတၢ်ခဲမ့ၢ်အိၣ်ဒီး တၢ်သံတၢ်ပှၢ်မ့ၢ်အိၣ်ဒီး တၢ်သးဝံၤလီၤဒိမ့ၢ်အိၣ်ဒီးအီၤဘၣ်ဆၣ်သနာ်က့န့ၣ် အဝဲန့ၣ်လဲၤဝဲဒၣ် ဒ်အတၢ်တိာ်ပာ် ပကတဲ destination အသိးန့ၣ် လဲၤဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် တၢ်လၢပယီၤန့ၣ် ထီဘိန့ၣ် အဝဲသူဝဲဒၣ်လီၢ်ဘံၣ်လီၤ. ဒီးသူဝဲဒၣ်ဖၠါဆံၣ်ယ့ လၢပကတဲတဘျီတခီၣ်န့ၣ် အမ့ၢ်တီအိၣ်တဘျီတခီၣ်ဒီး အဝဲန့ၣ်တၢ်မ့ၢ်တၢ်တီတအိၣ်ဘၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤန့ၣ် အဝဲဒီးပကတဲလၢ အနောက်မြောက်တိုင်းစစ်ဌာနချုပ် လၢပသ့ၣ်မဟါကိၣ်န့ၣ် ပထံၣ်ဘၣ်လၢအဝဲန့ၣ်န့ၣ် မၤလၤကပီၤဝဲဒၣ်ပှၤသးစၢ်ဖိ 16 ဂၤ ဒီးပာ်ဖျါဝဲဒၣ်ဒီးကျိန့ၣ် AK တခိၣ်ခံခိၣ်န့ၣ်လီၤ. ဒီးပကွၢ်က့ၤလၢအဝဲတဲဒၣ်လၢ PDF ဖိသ့ၣ်တဖၣ်န့ၣ် ခီဖျိလၢတၢ်ဃ့တၢ်စ့တၢ်ဆီၣ်တံၢ်မၤနၢၤအီၤအကလုာ်ကလုာ် ဒီးအဝဲသ့ၣ်တဖၣ်န့ၣ် ပကတဲလၢ တၢ်ဆီၣ်တံၢ်မၤနၢၤအီၤတၢ်ဃ့တၢ်စ့အကလုာ်ကလုာ်အဃိသတးဒီး အဝဲသ့ၣ်တဖၣ်န့ၣ် တဲဝဲဒၣ်လၢ အဝဲသ့ၣ်တဖၣ်တဝဲတပှဲၤဘၣ် ဒီးဘၣ်က့ၤလီၤဝဲန့ၣ်လီၤ. ဒီးဖဲလၢက့ၤလီၤအခါန့ၣ် တဲဝဲဒၣ်လၢ ပှၤမၤလၤကပီၤ ပှၤမၤလၤကပီၤဝံၤဒီး အဝဲန့ၣ်န့ၣ် တၢ်က့ၤဆှၢအီၤဆူအမိၢ်ပၢ်အိၣ်ဒီး တၢ်ဟံးထွဲစ့ၢ်ကီးအစ့ တဂၤကလီၢ် 10 တဂၤကလီၢ် 10 န့ၣ်လီၤန့ၣ် အဝဲပယီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဘၣ်ဆၣ်ဒီး နဆိကမိၣ်သး ပှၤ 16 ဂၤညါ က့ၤကီးဒီတက့ၢ်ဒီး က့ၤကီးလီၤဖဲအဝဲန့ၣ်ကျိ ခံခိၣ်သၢခိၣ်ခါဒုးဂၤလၢအတမ့ၢ်ဘၣ်မ့ၢ်နီၤ. နာ်က့ဒီးမ့ၢ်ဂ့ၤတမ့ၢ်ဂ့ၤဃီဒီး မ့ၢ်ဒၣ်လၢတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ဒီးပထံၣ်ဘၣ်လၢဖၠါဆံၣ်ယ့အပူၤန့ၣ် အိၣ်ဝဲဒၣ် အကလုာ်ကလုာ်လီၤ. လီၤဆီဒၣ်တၢ်လၢ ကၠီၣ်စွၣ်မ့ၢ်ဂ့ၤ, မဲဝ့ၢ်မ့ၢ်ဂ့ၤ သ့ၣ်တဖၣ်န့ၣ် အဝဲန့ၣ်ကွၢ်လၢ Telegram ပူၤန့ၣ် ထီဘိန့ၣ် အဝဲကွဲးဒုးအ့ၣ်လိာ်ဝဲဒၣ် PDF ဒီးကလုာ်ဒူၣ်ဖိ ဒီးကွဲးဒုးအ့ၣ်လိာ်ဝဲဒၣ် PDF ဒီးပှၤမၤသကိးတၢ်ဖိ သ့ၣ်တဖၣ်အကလုာ်ကလုာ်န့ၣ်လီၤ. ဒီး လၢ တၢ်ဂ့ၢ်ဒ်အဃိသတးဒီး လၢပထံၣ်ဘၣ်လၢမဟါကိၣ်န့ၣ် တဲဝဲဒၣ်ဒ်လၢ စကဲဒီးမကွ့စ့ၢ်ကီးန့ၣ် တဲဝဲဒၣ်လၢပှၤက့ၤနုာ်လီၤခဲလၢာ်န့ၣ် အိၣ်လံပှၤ 150 လံ. ဘၣ်ဆၣ်သနာ်က့ခီန့ၣ် အဝဲ PDF ဖိသ့ၣ်တဖၣ်န့ၣ် လၢ ဘၣ်ကဖ မ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် အဝဲတတဲဖျါဝဲဒၣ်တၢ်နီတမံၤဘၣ် တခါ. ဒီးဆူညါတခါန့ၣ် ပယီၤအသုးန့ၣ် ခဲအံၤန့ၣ် တၢ်ကီတၢ်ခဲအိၣ်ဒီးလၢတၢ်မနုၤလဲၣ်န့ၣ် ကဲ ကပစ 16 န့ၣ် ကပစ 16 န့ၣ် ပှၤနုာ်လီၤကတုၤလီၤ. ဘၣ်မနုၤလဲၣ်န့ၣ် အကးက့ၤအိၣ်ဝဲဒၣ်နွံဖျၢၣ် ဒီး AA ဒီးသုးဖိသ့ၣ်တဖၣ်န့ၣ် အဝဲန့ၣ် ပကတဲလၢ ထီၣ်ရှ့န့ၢ်ဝဲဒၣ်လၢာ်လံ. ထီၣ်ရှ့န့ၢ်ဝဲဒၣ်လၢာ်လံဒ်အံၤအဃိသတးဒီး ပထံၣ်ဘၣ်လၢပယီၤအသုးန့ၣ် အဝဲ ခီပညီဆှၢအပှၤတဘျီဘျီဒီးပျိာ်, ဆှၢဝဲဒၣ်ခံဘျီဘျီဒီးပျိာ်, ဒီးအဝဲန့ၣ်န့ၣ် ဆှၢဝဲဒၣ်အပျိာ်ဒ်အံၤအဃိသတးဒီး အဝဲန့ၣ်န့ၣ် အခိၣ်အနၢ်လၢစီၤမ့ထိ ကွဲးလီၤက့ၤဝဲဒၣ်ဟီန့ၣ် ထုးထီၣ်က့ၤဝဲဒၣ်တၢ်ကလုၢ်ဟီန့ၣ် ကယဲၢ်မ့ၢ်ပှၤလၢအဝဲန့ၣ်န့ၣ် အိၣ်ဝဲဒၣ်လၢ ကပစ ဖဲန့ၣ်န့ၣ် ခဲအံၤန့ၣ် ဘၣ်ဃးလၢတၢ်ပတုာ်ဝဲဒၣ် ခီပညီန့ၣ် တၢ်ထုးထီၣ်ဝဲဒၣ်တၢ်ပီးတၢ်လီ တၢ်ထုးထီၣ်ဝဲဒၣ် ပကတဲ တၢ်စုကဝဲၤသ့ၣ်တဖၣ်န့ၣ် ပတုာ်ကွံာ်အီၤတခီ, အဝဲဟ့ၣ်လီၤတၢ်ကလုၢ်လၢပှၤကဘၣ်ပတုာ်ကွံာ်အီၤ, ဒီးတုၤလၢပှၤပတုာ်ကွံာ်အီၤန့ၣ် ပှၤသ့ၣ်တဖၣ်န့ၣ် တဘၣ်စံးဘၣ်. ထဲတမံၤန့ၣ် ဆှၢလီၤဒီး ဘဲဖူမ့ၢ်ဂ့ၤ တၢ်ပီးတၢ်လီမ့ၢ်ဂ့ၤ ခိၣ်တၢ်ပူၤ ဒီးမၤအါဂ့ၤထီၣ်ဝဲဒၣ်ကဒိး ဒ်သိးလၢပှၤနုာ်လီၤခးအီၤ သုတပၢၢ်သုတဖျိတဂ့ၤအဂီၢ် ဘၣ်ဒီသဒၢလီၤသးန့ၣ်လီၤ. ဒီးလီၢ်ခံကတၢၢ်န့ၣ် အဝဲဟ့ၣ်ပလီၢ်စ့ၢ်ကီးဝဲဒၣ်လၢ ခီပညီန့ၣ် ပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ဒ်ကီၢ်ပယီၤ သုးမုၢ်ဒိၣ်တၢ်သိၣ်တၢ်သီအိၣ်ဝဲအသိးလီၤ. ငါမသေ ငါစခန်းမကျ, ယမ့ၢ်တသံဘၣ်ဒီး ယတၢ်လီၢ်အံၤတလီၢ်လၢဒုၣ်ဒါစုပူၤဘၣ်န့ၣ် အဝဲပှၤကိးဂၤဒဲးန့ၣ် တဲဝဲဒၣ်လၢကဘၣ်ဟံးဃာ်ဝဲဒၣ် တၢ်ထံၣ်တၢ်ဆိကမိၣ်အဝဲအံၤန့ၣ်လီၤ. ဒီးလၢမ့ၢ်ဟံးဃာ်ဝဲဒၣ်တၢ်ထံၣ်တၢ်ဆိကမိၣ်အဝဲအံၤလံန့ၣ် တၢ်လၢအရ့ဒိၣ်ကတၢၢ်န့ၣ် ဆူမဲာ်ညါတခါန့ၣ် ကဘၣ်မၤတၢ်မနုၤလဲၣ်န့ၣ် ကဘၣ်မၤစ့ၢ်ကီးဝဲဒၣ်ဒီး ပကတဲလဲၣ်န့ၣ် အဝဲ ခီပညီသ့စးအိၣ်လၢကဘၣ်တူၢ်သံသးလီၤမ့ၢ်နီၤ, ကဘၣ်တူၢ်သံသးလီၤ. စံာ်ဖျိနာ်က့န့ၣ် မ့ၢ်စံာ်ဖျိနာ်န့ၣ် ဟဲက့ၤန့ၣ် တၢ်မၤသံအီၤလီၤန့ၣ် အဝဲတဲဝဲဒၣ်ဒ်န့ၣ် ဒီးဒ်န့ၣ်အသိးန့ၣ် တဲပျံၤတဲဖုးစ့ၢ်ကီးဝဲဒၣ် ပှၤသုးဖိသ့ၣ်တဖၣ်န့ၣ် လၢအဝဲန့ၣ်န့ၣ် မ့ၢ်စံာ်ဖျိဘၣ်ဆၣ်သနာ်က့န့ၣ် မ့ၢ်လဲၤစံာ်လၢဒုၣ်ဒါအိၣ်ဘၣ်ဆၣ်သနာ်က့ ဒုၣ်ဒါကမၤသံအီၤလီၤန့ၣ် အဝဲ တဲဖျါထီၣ်ဝဲဒၣ်အဂ့ၢ်အကျိၤလီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်ဒီး ပကွၢ်က့ၤလၢ တၢ်ဒုးတၢ်ယၤဆူၣ်ဒ်န့ၣ်အဃိသတးဒီး ပယီၤအသုးန့ၣ် ဒ်ပတဲအသိးလီၤ. အဝဲန့ၣ်အခိၣ်အနၢ် လၢအပှၤရှုဒ်အံၤသံတဘျီဘၣ်တဘျီအဃိသတးဒီး တယံာ်ဒံးဘၣ်န့ၣ် အဝဲကိးထံၣ်လိာ်ဝဲဒၣ် အသုးခိၣ်သုးနၢ် ပကတဲအသုးရ့ၣ်ခိၣ်မ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢတဲမူမ့ၢ်ဂ့ၤ သ့ၣ်တဖၣ်ခဲလၢာ် ဒီးစံၣ်ကၠီမူမ့ၢ်ဂ့ၤ ဟဲက့ၤထံၣ်လိာ်အီၤဒီးအဝဲန့ၣ်န့ၣ် ဆ့ဝဲဒၣ်ဖဲပသ့ၣ် ဒီးတုၤလၢကိးဝဲဒၣ်ဝံၤဒီး အဝဲန့ၣ်ထီၣ်ဝဲဒၣ်တဆီတဆီ ထီၣ်ဝဲဒၣ်ဆူစ့ခိၣ်ယိ တုၤလၢန့ၣ်ပံၤဒီး အဝဲန့ၣ်ပှၤသ့ၣ်တဖၣ်န့ၣ်န့ၣ် အမ့မ့ၢ်အနံၤသၢဂၤန့ၣ် ခီဖျိလၢသုတီခိၣ်မဲတကျၢၤဘၣ်, သုပှၤသံအါဂီၢ်ဂီၢ် သုပှၤန့ၣ် ဘၣ်လီၤဆူ ခီပညီန့ၣ် ဘၣ်စံၣ်ဖျိတနီၤ ဘၣ်သံတနီၤအဃိသတးဒီး အဝဲန့ၣ်ပှၤသ့ၣ်တဖၣ်န့ၣ်ခဲလၢာ်န့ၣ် ကဘၣ် ပကတဲလဲၣ်န့ၣ် ပှၤသ့ၣ်တဖၣ်န့ၣ်ခဲလၢာ်န့ၣ် ကဘၣ် ခီပညီ ပှၤသ့ၣ်တဖၣ်န့ၣ်ခဲလၢာ်န့ၣ် ကဘၣ် အဝဲသၢဂၤန့ၣ် ကဘၣ်သံ, အဝဲသၢဂၤန့ၣ် တၢ်ကမၤသံအီၤတဘျီဃီလီၤ. မ့ၢ်တၢ်ကစၢသံအီၤ တၢ်ကဆဲးသံအီၤလၢကသ့ၣ်ဧါ မ့ၢ်တၢ်ခးသံအီၤဒ်တသ့ၣ်ညါဘၣ်. နာ်အံၤမ့မ့ၢ်နခံဂၤဒီး ကဘၣ်လီၤဝဲဒၣ်လၢထီၣ်ပူၤ တစိၤသးန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲလၢ မဟါကိၣ်ဒုးယတဲလံမ့ၢ်နီၤ နာ်အံၤတၢ်ကစီၣ်အတၢ်ပိာ်ထွဲက့ၤလီၤ. ပကွၢ်က့ၤလၢ ဖလး ဖလး အဝဲန့ၣ်ဝ့ၢ်န့ၣ် အဝဲ CNA ဒီး CNF သ့ၣ်တဖၣ်မၤန့ၢ်ဝဲဝံၤအလီၢ်ခံန့ၣ် ပယီၤန့ၣ်ကထိဝဲဒၣ်သုးကျိၤန့ၣ် ထိဝဲဒၣ်သုးကျိၤခဲအံၤန့ၣ် အဝဲထိဝဲဒၣ်လၢပှၤလၢကထိမး နာ်က့ဒီးဆှၢဝဲဒၣ်တၢ်အီၣ်တၢ်အီသ့ၣ်တဖၣ် ကလုာ်ကလုာ်လီၤ. ဒီးအဝဲတုၤလၢဆှၢန့ၣ် အဃိသတးဒီး လၢတုၤလၢထီၣ်န့ၣ် အဝဲကဘီယူၤလဲၤရှဲန့ၢ်တၢ်လီၢ်လၢတစ့ဆါဘၣ် တၢ်လီၢ်လၢအဒိၣ်အထီသ့ၣ်တဖၣ်န့ၣ် ကဘီယူၤလဲၤရှဲပျီဝဲဒၣ်လၢတၢ်မဲာ်ညါ ဒီးအဝဲန့ၣ်န့ၣ် ခဲအံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပယီၤန့ၣ် သံဒီးဘၣ်ဒိန့ၣ် လၢပှၤ 200 ဘျဲၣ်လံ. တကးဒံးဘၣ်န့ၣ် မ့မ့ၢ်လၢသံလိၤလိၤလီၤ သံန့ၣ် ပအိၣ်လၢပှၤ 200 ဘျဲၣ် မ့ၢ်ဘၣ်ဒိဘၣ်ထံးတယၢၢ်တဘၣ်မ့ၢ်နီၤ. ဒီးအဝဲန့ၣ်န့ၣ် တုၤလၢ တၢ်ကဲထီၣ်အသးလၢဒ်န့ၣ်လံဘျီန့ၣ် ပထံၣ်ဘၣ်လၢမဟါန့ၣ် နီၢ်နီၢ်န့ၣ် အဝဲလၢအစံၣ်ဖျိလၢာ်ကွံာ်လၢ တၢ်မဲာ်ညါမဟါကိၣ်န့ၣ် ပထံၣ်ဘၣ်လၢတၢ်စုကဝဲၤသ့ၣ်တဖၣ်န့ၣ် ခူၣ်လီၤဃာ်ဝဲဒၣ် အိၣ်ဝဲဒၣ် အါအါဂီၢ်ဂီၢ်လီၤမ့ၢ်နီၤ. ဒီးအဝဲန့ၣ်န့ၣ် ဖဲအပူၤကွံာ်မဟါန့ၣ် ပထံၣ်ဘၣ်လၢ တၢ်ခူၣ်လီၤကွံာ်ဝဲဒၣ်ဒ်န့ၣ် အါအါဂီၢ်ဂီၢ်အဃိသတးန့ၣ်န့ၣ် အဝဲ CNF သ့ၣ်တဖၣ်န့ၣ် လဲၤမၤန့ၢ်က့ၤအတၢ် ဒီးအဝဲထုးထီၣ်ဝဲဒၣ် လီၤဆီဒၣ်တၢ်ကျိဒိၣ်အချံလဲလဲလီၤ. လီၤဆီဒၣ်တၢ်လၢအဝဲန့ၣ် ပကတဲ 107 အချံမ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲ 81 မမ မ့ၢ်ဂ့ၤ, ဒီး 120 မမ မ့ၢ်ဂ့ၤ, ကျိချံန့ၣ် ထံလၢ်ဒိၣ်လီၤ. ဒီးအဆၢကတီၢ်န့ၣ် ပကတဲဒ်သိး မီထးဖိချံ ဒီး server ချံ သ့ၣ်တဖၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်လီၤတံၢ်လီၤဆဲးန့ၣ်လီၤ. ဒီးတကတီၢ်ဃီ ဒ်နၢ်သိ ဒ်နၢ်သိန့ၣ် လၢကဆ့ၣ်တခီပၤ ကဆ့ၣ်တပၤန့ၣ် ပထံၣ်ဘၣ်လၢ ပကတဲလၢဝဲမီၢ်မ့ၢ်နီၤ ဝဲမီၢ်န့ၣ် ပယီၤအသုးလၢအ 58 တၢ်ယံၤမ့ၢ်နီၤ ခီၣ်ချ့သုးရ့ၣ်လၢအမ့ၢ်ဝဲဒၣ် 50 ပကတဲလဲၣ်န့ၣ် 58 န့ၣ် 58 န့ၣ် 58 သုးရ့ၣ်န့ၣ် ပှၤထီၣ်န့ၣ် အကးက့တနီၤဒီးတၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒိၣ်မး, ဒီးလၢတၢ်ဒုးတၢ်ယၤဆူၣ်ဒံးအဃိသတးန့ၣ် ပယီၤန့ၣ်သူနၢၤလၢဒၢဝဲဒၣ် ကဘီယူၤသ့ၣ်တဖၣ်န့ၣ်လီၤန့ၣ် အဝဲပထံၣ်ဘၣ်စ့ၢ်ကီးန့ၣ်လီၤ. ဒီးလၢသူနၢၤဝဲဒၣ်ကဘီယူၤဒ်အံၤအဃိသတးဒီး တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ဒီးဖဲမဟါန့ၣ် ပှၤဖီၣ်န့ၢ်စ့ၢ်ကီးလၢအဝဲန့ၣ်စံၣ်ဖျိဝဲဒၣ်တဂၤန့ၣ်လီၤ. ဒီးပှၤဖီၣ်န့ၢ်အီၤန့ၣ် ပှၤတဲဝဲဒၣ်လၢ အဝဲက့ၤတဲဖျါထီၣ်က့ၤဒၣ်တဆီလၢ ပယီၤအသုးန့ၣ် ဘၣ်သံဝဲဒၣ်အါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲပထံၣ်ဘၣ်လၢ ဖးကါတပၤစ့ၢ်ကီးန့ၣ် တၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒိၣ်မးန့ၣ်လီၤ. ဒီးအဝဲတနံၤညါအံၤန့ၣ် ပထံၣ်ဘၣ်လၢ ပယီၤ Telegram ပူၤ ကွဲးလီၤဒၣ်လၢဖးကါန့ၣ် ခီပညီန့ၣ် သးမၤန့ၢ်က့ၤတၢ်လီၢ်တဘျုးလံ. ဘၣ်ဆၣ်သနာ်က့န့ၣ် အဝဲ မ့မ့ၢ်လၢ KIA KIO ဟီဒုးတဲလီၤလၢတၢ်ဒုးဆူၣ်လီၤ မၤန့ၢ်တၢ်ဒ်လဲၣ်လဲၣ်ဟီဒုးတသ့ၣ်ညါဒံးဘၣ်မ့ၢ်နီၤ တတဲဖျါအီၤဒံးဘၣ်. ဒီးပထံၣ်ဘၣ်လၢ အဝဲန့ၣ်န့ၣ် တကးဒံးဘၣ်န့ၣ် ဖဲမဟါကိၣ် မြစ်ကြီးနား ကဘီယူၤပျီန့ၣ် အ drone လဲၤလီၤတ့ၢ်ဝဲဒၣ်ဖဲန့ၣ်တဘ့ၣ်ခံဘ့ၣ် ဒီးလီၢ်ခံန့ၣ် တုၤလၢအဝဲန့ၣ် ဆီလီၤဝဲဒၣ် jammer ဝံၤလီၤန့ၣ် အဝဲန့ၣ် ပှၤမၤက့ၤဝဲဒၣ်တန့ၢ်လၢၤဘၣ်. ဘၣ်ဆၣ်ဒီးလၢတၢ်ဂ့ၢ်အဃိသတးန့ၣ် အဝဲစိာ်ဆှၢဝဲဒၣ် KIA လၢပှၤမၤသးန့ၣ်မ့ၢ်ဒၣ် KIA KIO အတၢ်ကရၢကရိလီၤ. အဃိသတးန့ၣ် ဒ်လဲၣ်စ့ၢ်အသိးဒုးသးကဘၣ်မၤလီၤ. အဝဲန့ၣ်တဲဖျါဒၣ်ဒ်န့ၣ် ဒီးလၢတဲဖျါဒၣ်ဒ်န့ၣ်အဃိသတးဒီး ပထံၣ်ဘၣ်လၢကဆ့ၣ်န့ၣ် အဝဲတဲကဒၣ်လၢ ပှၤကလဲၤမၤတၢ်တုၤလၢဝ့ၢ်ပူၤကျါန့ၣ်ဟီဒုး ခီပညီသးပတီၢ်လီၤလံ ခီပညီယံာ်ဆ့ ပတံၢ်ပတီၢ်တထီၣ်ဘးဘၣ်မ့ၢ်နီၤ. အဝဲန့ၣ်တဲဖျါစ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်က့ၤလၢတၢ်ဒုးတၢ်ယၤဆူၣ်ဒ်န့ၣ်အဃိသတးန့ၣ် ခဲအံၤန့ၣ် လၢမါတလ့ ဒီးလၢမြစ်ကြီးနားအကျဲဘၢၣ်ကၠီန့ၣ် တၢ်ဒုးတၢ်ယၤဆူၣ်ဒံးအဃိသတးန့ၣ်န့ၣ် ကိၣ်တ့ၢ်ကါဖးဒိၣ်သ့ၣ်တဖၣ်န့ၣ် အဝဲအိၣ်ပတုာ်ကွံာ်ဝဲဒၣ် တဘျုးသီလံန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ လီၤဆီဒၣ်တၢ်လၢ အဝဲ USAID တဂၤ ခဲအံၤခီန့ၣ်န့ၣ် တၢ်အိၣ်သးဒ်အံၤကလုာ်ကလုာ်ဒီး အဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် တၢ်အိၣ်သးဒ်အံၤကလုာ်ကလုာ်ဒီး အဝဲသ့ၣ်တဖၣ်န့ၣ် RCSS အခိၣ်ကျၢၢ်တဂၤန့ၣ် အဝဲတဲဒၣ်န့ၣ် တၢ်ကတိၤဆီတလဲဒီဒူၣ်ညါမ့ၢ်နီၤ. လၢညါန့ၣ်အိၣ်ဒၣ်ထဲတဲဝဲဒၣ် PDF ဖိ ခိ တဲဝဲဒၣ် NUG တဲဝဲဒၣ်ပှၤလၢဒုးတၢ်သ့ၣ်တဖၣ်လီၤ. ဘၣ်ဆၣ်နာ်က့တၢ်အိၣ်ဖှိၣ်ဖဲ တၢ်အိၣ်ဖှိၣ်မဟါကိၣ်န့ၣ် အဝဲတဲက့ၤတၢ်ဒီး ပကွၢ်က့ၤန့ၣ် အဝဲန့ၣ် အါတက့ၢ်လၢ ခီပညီန့ၣ်မ့ၢ် အဝဲက့ၤဖံးက့ၤဝဲဒၣ် မင်းအောင်လှိုင်န့ၣ် အါအီၤတကဲး, ဒီးလၢက့ၤဖံးက့ၤမင်းအောင်လှိုင်ဒ်အံၤအဃိသတးဒီး ပှၤအါဂၤန့ၣ် သူသးတၢ်ဒုးအိၣ်ကလုာ်ကလုာ်လီၤ. တနီၤနီၤဟီန့ၣ် စံးဝဲဒၣ်လၢ မ့ၢ်ဒ်သိးလၢအသိၣ်အမှံၤလၢထးကီၢ်ပၤသ့ၣ်တဖၣ် သုတလီၤစှၤတဂ့ၤအဂီၢ်ဧါ, ဒီးဒ်သိးလၢအသိၣ်အမှံၤသ့ၣ်တဖၣ်အံၤန့ၣ် သုတ ခီပညီ TNLA, MNDAA ဒီးပကတဲလၢကချ့ၣ်သ့ၣ်တဖၣ်န့ၣ် တၢ်သုတဟးကၠီၤစုဒီးအီၤတဂ့ၤအဂီၢ်ဧါ ခီဒုးပတသ့ၣ်ညါမ့ၢ်နီၤ. ဒီးအဝဲန့ၣ်တဲအါထီၣ်စ့ၢ်ကီးဒၣ်န့ၣ်လီၤ. ဒီး ဒ်န့ၣ်အသိးလီၤ ပထံၣ်ဘၣ်လၢခဲအံၤန့ၣ် လၢတၢ်ကတိၤဟးထီၣ်ဒ်န့ၣ်ဝံၤအလီၢ်ခံန့ၣ် လၢလါၡိ ဒီးအဝဲန့ၣ်န့ၣ် ပကထံၣ်ဘၣ်လၢလါၡိဟီန့ၣ် ခဲန့ၣ်ပယီၤဂုာ်လိာ်ဒီး ခ့ MNDAA န့ၣ်ဂုာ်လိာ် နၤဂုာ်လိာ် ယၤဂုာ်လိာ်လီၤ. ခီပညီန့ၣ် ပှၤသဝီဖိတဂၤန့ၣ် တဲဝဲဒၣ်တၢ်ကစီၣ်ပာ်ဖျါဒၣ်လၢ ပှၤသဝီဖိတဂၤန့ၣ်တဲဒၣ်လၢ ပယီၤသုးန့ၣ် တအဲၣ်ဒိးလၢအဝဲန့ၣ် MNDAA ကဘၣ်အိၣ်လၢဝ့ၢ်ပူၤဘၣ်, ကဘၣ်သုးကွံာ်အသးလီၤ. နပယီၤသုး MNDAA န့ၣ်န့ၣ် တမ့ၢ်လၢထုးလီၤစှၤပှၤ ဆှၢအါထီၣ်ပှၤလီၤ ဟ့ လဲၤတဒါ အဝဲန့ၣ်န့ၣ် တဲဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ခဲအံၤန့ၣ် နၤကတီၤယၤကတီၤလီၤ. အဝဲသ့ၣ်တဖၣ်န့ၣ် ခံပာ်လၢာ်န့ၣ် ဘၣ်ကတီၤသးလီၤ. လၢကတီၤသးန့ၣ် အဃိသတးန့ၣ် တၢ်ကီတၢ်ခဲန့ၣ်အိၣ်ထီၣ်တခါ လၢ TNLA ဒီး MNDAA န့ၣ် ခဲအံၤဒ်သိးလၢသံၣ်ဘီ အဝ့ၢ်န့ၣ် အဝဲ ကြေညာလီၤဝဲဒၣ်လၢ ကိုယ်ပိုင်အုပ်ချုပ်ခွင့် ကိုယ်ပိုင်ပြဌာန်းခွင့်လံ. ဒီးကြေညာလီၤဝဲဒၣ်ဒ်န့ၣ်အဃိသတးဒီး အဝဲန့ၣ်န့ၣ် ပယီၤခီန့ၣ် ဂဲၤလိာ်ကွဲဒၣ်ဒ်လဲၣ်တသ့ၣ်ညါဘၣ်. နာ်က့န့ၣ် TNLA အပှၤအိၣ်ဝဲဒၣ်လၢ MNDAA အကျါဟီဒီး ပထံၣ်ဘၣ်လၢတၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်လၢ နီၢ်န့ၣ် အဝဲဒုးအိၣ်ထီၣ်ဝဲဒၣ်လၢပကတဲလၢ ပူတွဲ အဝဲပကတဲလဲၣ်န့ၣ် ပူတွဲအုပ်ချုပ်ရေးမ့ၢ်နီၤ ပၢသကိးတၢ် ပြးသကိးတၢ် လံန့ၣ် ဘၣ်ဆၣ်သနာ်က့ဟီန့ၣ် ခဲအံၤဟီန့ၣ်န့ၣ် အဝဲ TNLA ဧၢ သုတၢ်စိတၢ်ကမီၤတအိၣ်လၢၤဘၣ်, သုတၢ်ခွဲးတၢ်ယာ်တအိၣ်လၢၤဘၣ်, သုတၢ်န့ၢ်သါအဘၣ်ဒိတဲလၢ သုတၢ်တအိၣ်လၢၤတၢ်နီတမံၤဘၣ်မး. အဃိသတးန့ၣ် သုဘၣ် ဟ့ၣ်လီၤက့ၤဝဲဒၣ်ဆူသးစုပူၤလီၤ. အဃိသတးန့ၣ် တဲအါလိာ်အသး ဒီးပှၤတနီၤနီၤတဲဒၣ်လၢတဲအါလိာ်အသးန့ၣ် တနီၤနီၤန့ၣ် တဲဝဲဒၣ်လၢကျိပိာ်ထီၣ်ဝဲဒၣ်န့ၣ် ပှၤခးကျိဖိပြံသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဟီန့ၣ် ခးဝဲဒၣ်ဘၣ်ဆၣ်သနာ်က့န့ၣ် ပကတဲကသီၣ်လီၤတထံၣ်ခံထံၣ် ခးဆီလီၤအသးယါန့ၣ်လီၤ. တမ့ၢ်လၢသီၣ်ဒီယံာ်ဒီပျဲၢ်သီၣ်အါအါဂီၢ်ဂီၢ်လၢ တၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်ဘၣ်န့ၣ် အဝဲတၢ်ကစီၣ်စ့ၢ်ကီးန့ၣ် ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ ပကတဲလၢသုးက့တၢတၢ်ဒုးကစီၣ်လီၤ. နာ်က့ဟီန့ၣ် တၢ်ကစီၣ်တခါန့ၣ် ယထံၣ်လၢမဟါကိၣ်န့ၣ် Salween Press တၢ်မနုၤအပာ်လီၤဝဲဒုး ယတပာ်သူၣ်ပာ်သးဘၣ်. နာ်က့မ့ၢ်ထီၣ်လၢအဝဲန့ၣ် ယသကိးတဂၤဒီး အဝဲဆှၢန့ၢ်ယၤလၢတၢ်ဂီၤမူလီၤ. ဘၣ်ဆၣ်နာ်က့တၢ်ဂီၤမူဟီန့ၣ် ယတထံၣ်ဒ်လၢဟးထီၣ်လၢတၢ်ကစီၣ်အပူၤဘၣ်အဃိသတးဒီး ပတဆှၢနါစိၤဘၣ်, ဒီးပတပာ်လီၤနါစိၤဘၣ်. ပမ့ၢ်ပာ်လီၤတၢ်ဂီၤမူန့ၣ် ကဘၣ်မ့ၢ်ဝဲလၢအဒိတၢ်ကစီၣ်လၢန့ၣ်ဟးထီၣ်လံ, တၢ်ဘံၣ်တၢ်ဘၢလိလံ, ပူၤဖျဲးလံ အဃိသတးဒီး အဝဲန့ၣ်ပပာ်လီၤလီၤ. လၢသုးက့တၢတကပၤန့ၣ် တဲဝဲဒၣ်ပယီၤထိဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ် ဒီးအဝဲန့ၣ်န့ၣ် ခးလိာ်အသးဒီး PDF ဒီး KNLA KNDO သ့ၣ်တဖၣ်န့ၣ် ဆူၣ်ဆူၣ်လီၤ. ဒီးလၢတၢ်ထိသုးကျိၤဒံးအဃိသတးန့ၣ် ပထံၣ်ဘၣ်လၢ ပယီၤအသုးပကတဲလဲၣ်န့ၣ် ပကတဲလဲၣ်န့ၣ် ဆူၣ်ဆူၣ်ဒ်အဃိသတးဒီး ပယီၤအသုးန့ၣ် ဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ်ဒီး တၢ်မၤန့ၢ်စ့ၢ်ကီးဝဲဒၣ် တၢ်စုကဝဲၤ တၢ်ပီးတၢ်လီသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤမး. မ့ၢ်သိးအဝဲဆှၢဝဲအပိာ်ဃီဒီးနီၤ အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါ ယအဲၣ်ဒိးတဲက့ၤဝဲဒၣ်လၢသုးက့ယဲၢ်တၢ်ဒုးလီၤ. သုးက့ယဲၢ်တၢ်ဒုးန့ၣ် မ့ၢ်ကွၢ်လၢ KIC မ့ၢ်ဂ့ၤ, ဒီးလၢ သးလွံၢ်ထါမ့ၢ်ဂ့ၤ တၢ်မနုၤန့ၣ် တၢ်ကစီၣ်အါထီၣ်လၢာ်လံမ့ၢ်နီၤ. အန့ၣ်န့ၣ် ဘၣ်တၢ်သံကွၢ်သံဒိအီၤလၢအမ့ၢ်ဝဲဒၣ်ဖုကျၢၤဒိၣ်န့ၣ်လီၤ. ဒီးဖုကျၢၤဒိၣ်ဟီန့ၣ် တဲဝဲဒၣ်လိၤလိၤလီၤ. အဝဲဒီးတၢ်အိၣ်ဘၣ်လၢ ground ပူၤဒီးသ့ၣ်ညါလီၤတၢ်အိၣ်သးလီၤ. ပယီၤအသုးလၢကထိဝဲဒၣ်သုးကျိၤဆူ ပကတဲလၢဟးထီၣ်လၢကမါမီၢ် ဒီးကထီၣ်ဝဲဒၣ်ဆူ အဝဲန့ၣ်န့ၣ် ပကတဲလၢကမါမီၢ် ဒီးကထီၣ်ဝဲဒၣ်ဆူဖးပူၤ, နာ်က့ဒုးချုးတုၤလၢအဝဲန့ၣ်န့ၣ် ပကတဲလၢ ကတၢၢ်တံၢ် တၢ်ဘၢၣ်စၢၤန့ၣ်ဟီန့ၣ်န့ၣ် ပယီၤအသုးန့ၣ် ပယီၤအသုးန့ၣ် ထီၣ်ဝဲဒၣ် အါအါဂီၢ်ဂီၢ်လီၤမ့ၢ်နီၤ. ဒီးထီၣ်ဝဲဒၣ်အါအါဂီၢ်န့ၣ် လၢအကျါန့ၣ် ပှၤလၢအမၤသကိးတၢ်ဒီး ပယီၤလိၤလိၤ လၢအလဲၤပိာ်အီၤပယီၤခံ ပၠါန့ၢ်ပယီၤကျဲဟီန့ၣ် အဝဲတဲဝဲဒၣ်လၢ BGF လၢအမ့ၢ်ဝဲဒၣ် ဗိုလ်မှူးကြီး ဗိုလ်လကၠဲးအဖွဲ့ ဒီးဒ်န့ၣ်အသိးန့ၣ် မ့ၢ်စ့ၢ်ကီးဝဲဒၣ် ဒီးပကတဲလၢ PC, sorry, PC တမ့ၢ်ဘၣ်, အဝဲန့ၣ်န့ၣ် ဘိၣ်ဘံၣ် DKBA သ့ၣ်တဖၣ်အဖွဲ့န့ၣ်လီၤ. ဟဲခီဂီၤကျဲလၢ ပကတဲလဲၣ်ကမါမီၢ်, ဟဲခီဂီၤကျဲလၢကမါမီၢ်, ဒီးပကတဲလၢဖျိဝဲဒၣ်ဆူ ကထီၣ်ဝဲဒၣ်ဆူအဝဲန့ၣ်န့ၣ် ကတၢၢ်တံၢ်အဂီၢ်န့ၣ် အဝဲပှၤသ့ၣ်တဖၣ်န့ၣ် ဟဲပာ်ဃုာ်အဂီၢ်လၢပှၤကျါအါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်သုးက့ဃုတၢ်ဒုးလီၤ. သုးက့ဃုတၢ်ဒုးတၢ်ကစီၣ်ခဲအံၤန့ၣ် ပှၤကိးဂၤဒဲးသ့ၣ်ညါလီၤ. ပှၤအိၣ်ဝဲလၢထံဆၢကီၢ်ဆၢသ့ၣ်တဖၣ်န့ၣ် နကွၢ်လၢတၢ်ကစီၣ်ဒီးဖျါ, ပှၤအိၣ်လၢထံဆၢကီၢ်ဆၢသ့ၣ်တဖၣ်ဒီး နကၢ်ဒၣ်ကျၢၤလီၤ. အဝဲန့ၣ်န့ၣ် ပကွၢ်က့ၤလၢမ့ၢ်လဲပာ်ခဲအံၤန့ၣ် ကွၢ်လၢမ့ၢ်လဲပာ်န့ၣ် တၢ်ဒုးကဲထီၣ်န့ၣ် တမ့ၢ်ထဲမ့ၢ်လဲပာ်ဘၣ်, လၢမၠၣ်ဝတံၣ်အဃၢၤလီၤ. ပကတဲဒ်သိးလၢ လ့က့ၣ်ကိးတၢ်မနုၤကဲထီၣ်လံလီၤမ့ၢ်နီၤ, လ့က့ၣ်ကိးတၢ်မနုၤဒုးကဲထီၣ်လီၤ. ပထံၣ်ဘၣ်လၢမဟါန့ၣ် ပယီၤကွဲးလီၤဒၣ် Telegram တခါ လၢအဝဲန့ၣ် လ့က့ၣ်ကိးမ့ၢ်နီၤ, လ့က့ၣ်ကိးန့ၣ် အဝဲမၤန့ၢ်ဝဲဒၣ် KNLA အကျိယဲၢ်ခိၣ် ဒီးအဝဲန့ၣ်မ့ၢ်ကွၢ်လၢ ပကတဲလဲၣ်န့ၣ် အမ့ၢ် နမ့ၢ်ကွၢ်န့ၣ်လၢ အဝဲပယီၤ Telegram ဖဲအကွဲးဒၣ်ကၠီစွာ ပာ်လီၤလၢပှၤကညီအဂီၢ်တဂၤန့ၣ် နကထံၣ်ဘၣ်မ့ၢ်နီၤ, အဝဲကွဲးဒၣ်ယဲၢ်ဂၤန့ၣ် ပှၤကညီသံကၠိၣ်န့ၣ် အိၣ်တဂၤခံဂၤကွဲးလီၤဝဲ နဂၤမ့ၢ်တဖျါနါတဖျါအီၤမ့ၢ်နီၤ, အဝဲန့ၣ်တခါ ဒီးဒ်န့ၣ်အသိးန့ၣ် လၢဝီၤလ့ၤစ့ၢ်ကီးန့ၣ် တနံၤညါအံၤန့ၣ် ပှၤတဲဝဲဒၣ်လၢကဘီယူၤဟဲတ့ၢ်လီၤဝဲဒၣ်တၢ်ခံဘျီ, ဝၤထွဲအမ့ၢ် အဝဲပကတဲလၢ jet fighter ဒုးတယါတဘၣ်မ့ၢ်နီၤ, နာ်က့န့ၣ် အဝဲန့ၣ်မ့ၢ်ဝဲဒၣ် ဟဲတ့ၢ်လီၤဝဲဒၣ်တၢ်န့ၣ်လီၤ. တၢ်ဒုးတၢ်ယၤန့ၣ် ဆူၣ်ဝဲပယီၤန့ၣ်ဘၣ်ယိၣ်တၢ်အါမးမ့ၢ်နီၤ, ခီပညီန့ၣ် လၢန့ၣ်ပှၤဟီဒီးကဟဲထီၣ်ဒီး ပကတဲကဟဲလီၤ, မ့ၢ်ကွၢ်လၢထံကျိအညါဟီဒီး ပကတဲ ဝီၤလ့ၤဟီဒီးအိၣ်ဝဲဒၣ်လၢ သူဝဲကျိအကွၢ်ခံဘၣ်, နမ့ၢ်ကွၢ်က့ၤလၢ ထံကျိ ဟီၣ်ခိၣ်ဂီၤဟီဒီး ခီပညီန့ၣ် နအိၣ်လၢ အဝဲမၠၣ်ဝတံၣ်ဟီဒီး နကဘၣ်ဟဲလီၤဆူပလူ မ့ၢ်နီၤ, ဟဲလီၤဆူပလူ ဒီးထီၣ်ဆူ ပကတဲ ဘျၢၣ်ဒိၣ် သ့ၣ်ဘီဘိ ကၠီခဲ ဘျီဒီးထီၣ်ဆူ အူကြ့ၣ်ထၣ်ဒီးဆူ အဝဲန့ၣ်န့ၣ် ပကတဲဝီၤလ့ၤမ့ၢ် ထံသၢလဲၣ်မ့ၢ် နာ်က့ထံသၢလဲၣ်ဟီဒီး နမ့ၢ်တဲန့ၣ်ပှၤဟီဒီးအိၣ်ဒၣ်ဒီး နဘၣ်ဟဲလီၤမ့ၢ် နမ့ၢ်တဲအဒ်န့ၣ်ပှၤဟီဒီးနီၤ, အဃိသတးန့ၣ်ဒီး ခဲအံၤနာ်က့န့ၣ်လၢ ပကတဲလၢထံသၢလဲၣ် ဗျူဟာ ဝီၤလ့ၤဗျူဟာမ့ၢ်နီၤ, မ့ၢ်ပှၤခးပှၤတခးဒီးတသ့ၣ်ညါဘၣ် နထဲတမံၤဟီဒီး ပယီၤဒီးကိးမုၢ်နံၤ ကဘီယူၤန့ၣ် တနံၤတဘျီခံဘျီ တနံၤတဘျီခံဘျီန့ၣ် ဟဲတပျုာ်ဝဲဒၣ်ကိးမုၢ်နံၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ပယီၤနာ်က့န့ၣ် အတၢ်ပျံၤတၢ်ဖုးအိၣ်စ့ၢ်ကီးလီၤ. တဘၣ်ဆိကမိၣ်အကဲဒၣ် လက်ရှိအစိုးရ ဒၣ်တၢ်ဘၣ်ယိၣ်ဘၣ်ဘီ တအိၣ်ဒီးဆိကမိၣ်တဂ့ၤ. ခဲအံၤန့ၣ် အဝဲတဲဒၣ်လၢတၢ်တၤတၢ်န့ၣ် နမ့ၢ်ကွၢ်ထံက့ၤန့ၣ် တၢ်တၤတၢ်ဒီးအိၣ်န့ၣ်အိၣ်ဖးရၣ် တၢ်ဝံၤန့ၣ် သၢ ခီပညီ 60 အဘျဲၣ်န့ၣ် မၤဒၣ် ရွေးကောက်ပွဲ တသ့ဘၣ်. ဒီးကထီၣ်ဝဲဒၣ်လိဒီးမ့ၢ်ဂ့ၤ ခီပညီန့ၣ် ကဃုထၢထီၣ်လၢမဲအလိာ်သးဒ်န့ၣ်မ့ၢ်ဂ့ၤ ဒ်န့ၣ်မ့ၢ်ဂ့ၤနာ်က့န့ၣ် အတၢ်ကဲထီၣ်တၢ်ကီတၢ်ခဲလၢအဂီၢ်ဖးဒိၣ်ညါ. ဒီးအကထီၣ်ဝဲဒၣ်အသီတဖုန့ၣ် အဝဲတၢ်ကွၢ်ဆၢၣ်မဲာ်န့ၣ်ကအိၣ်တခါ လၢအဝဲသ့ၣ်တဖၣ်နာ်ကစၢ်ထံၣ်ကၠိဃာ်လံ. ခဲအံၤန့ၣ် တရူးန့ၣ်ကအိၣ်ဝဲဒၣ်လၢ တအိၣ်လၢလိၤလိၤလၢအကျါန့ၣ် တအိၣ်အတၢ်တအိၣ်လၢဒီးတ့ၢ်တ့ၢ်ဒ်သိးလၢအပူၤကွံာ်ဘၣ်န့ၣ် အဝဲကစၢ်န့ၣ်သ့ၣ်ညါလီၤ. ဒီးတရူးန့ၣ်သ့ၣ်ညါဝဲဒၣ်တၢ်အိၣ်သးအံၤ မ့ၢ်အိၣ်ဝဲဒၣ် ဒီးပတဲလၢ ပယီၤလိၤလိၤန့ၣ် မီၤစိရိၤလိၤလိၤန့ၣ် ဘၣ်သ့ၣ်လၢ အတၢ်ဂီၢ်နာ်က့န့ၣ် ကကီထီၣ်တကဲး အသးက့တမၤက့အီၤန့ၣ် ကကီထီၣ်တကဲး. ဒီးအဝဲန့ၣ်န့ၣ် ဘၣ်မနုၤဃိလၢပတဲလၢအသးက့တမၤက့ကကီထီၣ်လဲၣ်န့ၣ် အဝဲထံၣ်လီၤအမၤစၢၤဝဲဒၣ်ပယီၤ election မ့ၢ်မၤဒ်န့ၣ်ဒ်ဘၣ်ဒီး အဝဲမံၤဟးဂီၤသးဟးဂီၤဒီဒူၣ် ဒီးတကးဒံးဘၣ်န့ၣ် ခဲအံၤန့ၣ် ကွၢ်က့ၤဝဲဒၣ်လၢ AA မ့ၢ်ဂ့ၤ ဒီးကွၢ်က့ၤဝဲဒၣ်လၢ MNDAA ဒီးကလုာ်ဒူၣ်ဖိသ့ၣ်တဖၣ်ဟူးဂဲၤန့ၣ် တၢ်ဝဲဒၣ်ပဘၣ်မၤလၢမံတဖဲယံာ်တဖဲ ခီပညီပဘၣ်မၤမ့ၣ်အူတပၤ ဒီးထံတပၤ ဘၣ်သ့ၣ်သ့ၣ် ပယီၤမ့ၢ်ရှုံးနာ်က့န့ၣ် ပတၢ်ကအိၣ်ဒ်လၢ ကလုာ်ဒူၣ်ဖိအကျါတနီၤ ဒီးကလုာ်ဒူၣ်ဖိမ့ၢ်ရှုံးနာ်က့န့ၣ် တၢ်ကအိၣ်ဒ်လၢ မီၤစိရိၤအကျါတနီၤ တၢ်ဂ့ၢ်အဃိသတးဒီး အဝဲသ့ၣ်ညါဆိပာ်ဒီး ခဲအံၤန့ၣ် ပယီၤန့ၣ်သ့ၣ်ညါဝဲဒၣ်လၢ တၢ်ဝဲန့ၣ် တရူးနာ်က့န့ၣ် တမ့ၢ်တၢ်လၢအမၤဟဲဖျိဖျိဖျါဖျါလၢၤဘၣ် ဒီးကကဲဝဲဒၣ်တၢ်ကီတၢ်ခဲလၢအဂီၢ်လီၤန့ၣ် အဝဲ အတၢ်ကစီၣ်လဲၤကွၢ်လၢတၢ်ကစီၣ် channel အပူၤန့ၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယအဲၣ်ဒိးတဲဒ်လီၤ အဝဲဖဲမဟါဝဲတရူး အမဲရကၤ ဂဲၤလိာ်ကွဲဝဲလီၤ. အဝဲန့ၣ်န့ၣ် ပထံၣ်ဘၣ်လၢအမဲရကၤန့ၣ် ဂဲၤလိာ်ကွဲဝဲဒၣ် ခီပညီတ့ထီၣ်ဝဲဒၣ်တၢ်ဂီၤမူဖိတစဲးဖိဧါ မၤဝဲဒၣ်န့ၣ်ဒီး CIA ခီန့ၣ် အဝဲတဲဒၣ်လၢတရူးကီၢ်န့ၣ် တၢ်အိၣ်သးမၤသးဒ်ဒ်လီၤ. အဃိသတးန့ၣ် တရူးနာ်က့န့ၣ် ပှၤ သိၣ်ပှ့ၤသးပှ့ၤတၢ်လီၤ. ဒီးအဝဲန့ၣ်န့ၣ် တုၤလၢအဝဲ ပကတဲအသုးခိၣ်ကျၢၢ်လၢ ပှၤလၢအအိၣ်ဒီး အတၢ်စိတၢ်ကမီၤဒီးမ့ၢ်စ့ၢ်ကီးဝဲ ဆ့ၣ်ကၠံပ့ၣ် အသကိးလီၢ်လံၤလီၤ. ဒီးပှၤဝဲန့ၣ်န့ၣ်မ့ၢ်စ့ၢ်ကီး ပှၤလၢလဲၤခီဖျိဘၣ်ဒၣ်တၢ်ဒုးတၢ်ယၤကၠါနးတဂၤလီၤ. တုၤလၢပှၤဖျိဂီၤတဘျီဃီန့ၣ် အမဲရကၤဟံးန့ၢ်တၢ်ခွဲးတၢ်ယာ် ဒီးအဝဲန့ၣ်န့ၣ် ပာ်ဖျါအီၤစ့ၢ်ကီးလၢသးမၤသကိးတၢ်ဒ်ဒ်ဒ်ဘၣ်န့ၣ် အဃိသတးန့ၣ်ဒီး အဝဲန့ၣ် တရူးန့ၣ် တဲဝဲဒၣ်လၢအဝဲန့ၣ်န့ၣ် လၢကထဲးခၢၣ်က့ၤဝဲဒၣ်အမဲရကၤအဂီၢ်န့ၣ် အိၣ်ကတဲာ်ကတီၤသး ဒီးအဝဲန့ၣ်န့ၣ် ပကတဲလၢ ခီပညီန့ၣ် ပကတဲလဲၣ်န့ၣ် အဝဲ ခီပညီ အိၣ်ကတဲာ်ကတီၤသးဒီးဟ့ၣ်ပလီၢ်စ့ၢ်ကီးဝဲဒၣ် အမဲရကၤန့ၣ်လီၤန့ၣ် တၢ်ကစီၣ်ပာ်ဖျါန့ၣ်လီၤ. ဒီးဆူညါတခါန့ၣ် ဖုၣ်ခီၣ်စ့ၢ်ကီး အယူၤကီၢ်ပှဲၤဝံၤတဘျီဃီဒီး ဖဲမဟါန့ၣ် အဝဲ ဖုၣ်ခီၣ် ခီပညီပကတဲလၢဖုၣ်ခီၣ် နဲၣ်မံၤပဲအသး အဝဲန့ၣ် တရူးအပှၤလၢအဖီၣ်ညၣ်ဖိသ့ၣ်တဖၣ်န့ၣ် လဲၤဝဲဒၣ်လီၤ. လဲၤဝဲဒၣ်ဒီးအဝဲန့ၣ် ဖုၣ်ခီၣ်ဖီၣ်အီၤ ဒီးဖုၣ်ခီၣ်ဖီၣ်အီၤ ဘၣ်ဆၣ်သနာ်က့န့ၣ် ဖီၣ်ဝဲဒ်မၤဒ်လဲၣ်လဲၤတသ့ၣ်ညါဘၣ်. နတၢ်ကစီၣ်ဒီးလၢအမ့မ့ၢ်လၢ အဝဲန့ၣ် ပှၤမီကဘီမ့ၢ်နီၤ ပှၤမီကဘီလၢဟးဖီၣ်ညၣ်တဂၤန့ၣ် အဝဲတၢ်ပျဲလီၤက့ၤလၢအီၤလံ ဒီးတၢ်ပျဲလီၤက့ၤအီၤဝံၤဒီး အဝဲန့ၣ်တၢ်ပိာ်ထွဲခံဒု တရူးနာ်က့ဒု ကဘၣ်ကတီၤအသးန့ၣ်လီၤ. ဒီးပကွၢ်က့ၤလၢတၢ်အိၣ်သးဒ်အဃိသတးဒီးလၢထဲဝၣ်နာ်က့န့ၣ် အဝဲ ခီပညီန့ၣ် မၤအါထီၣ်က့ၤဝဲဒၣ် budget လၢတၢ်ကပှ့ၤဝဲဒၣ်တၢ်စုကဝဲၤမ့ၢ်ဂ့ၤ တၢ်ကတ့အါထီၣ်ဝဲဒၣ် drone မ့ၢ်ဂ့ၤ တၢ်ကတ့အါထီၣ်ဝဲဒၣ် တၢ်စုကဝဲၤကလုာ်ကလုာ်မ့ၢ်ဂ့ၤန့ၣ် အဝဲမၤအါထီၣ်လီၤ. ဒီးလၢတဒူၣ်ဒီးတဒူၣ်အဘၢၣ်စၢၤန့ၣ် အဝဲတၢ်ဖ့ၣ်ဆၢသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်န့ၣ်လီၤ. တခါ ဒီးမ့ၢ်ကွၢ်က့ၤလၢ Asia အပူၤဖဲန့ၣ် သုး Asia Pacific အပူၤဖဲန့ၣ် အဒိၣ်မ့ၢ်နီၤ ဘၣ်ထွဲဘၣ်ဃးဒီး Southeast Asia ဖံထံကီၢ်လၢအပာ်ဃီန့ၣ် ပကတဲပှၤတၢ်စုကဝဲၤဂ့ၤကတၢၢ်န့ၣ် Asia ပူၤန့ၣ် တၢ် မ့ၢ်ကွၢ်လၢ Russia ဒုးအိၣ်လၢ Asia ယ့ၣ်လီၤ နတၢ်တပၢနုာ်အီၤလၢ Asia လိၤလိၤဘၣ် ဘၣ်မနုၤအဝဲဒီးလၢ Eurasia ပူၤမ့ၢ်နီၤ Europe ယဲ Asia ယဲၢ် ပှၤကိးလၢ Eurasia အဃိသတးန့ၣ်န့ၣ် ခဲအံၤပှၤတၢ်စုကဝဲၤလၢ Asia ပူၤန့ၣ် တၢ်ပာ်ပနီၣ်နီၣ်ဂံၢ်တၢန့ၣ်တရူး နီၣ်ဂံၢ်ခံဖုတဖုန့ၣ် အဝဲ ပကတဲလၢ India လီၤ. ဒီးသၢဖုတဖုန့ၣ် အမ့ၢ်ဝဲဒၣ် Pakistan လီၤ. ဒီးပှၤလွံၢ်ဖုတဖုန့ၣ် မ့ၢ်ဝဲဒၣ် ပကတဲလၢ South Korea လီၤ. ဒီးပှၤယဲၢ်ဖုတဖုန့ၣ် မ့ၢ်ကိးန့ၣ် Malaysia မ့ၢ် တၢ်မနုၤလဲၣ် သးပ့ၤနီၣ်လံ အဝဲန့ၣ်န့ၣ် North Korea အိၣ်ဒီးပှၤသ့ၣ်တဖၣ်န့ၣ်န့ၣ် အိၣ်ဒီးအတၢ်စုကဝဲၤလၢပှဲၤ အိၣ်ဒီးအဂံၢ်အဘါလီၤ. အဃိသတးန့ၣ် မ့ၢ်ဝဲဒၣ်တၢ်လၢလီၤပျံၤလီၤ. ဘၣ်ဆၣ်သနာ်က့န့ၣ် South Korea န့ၣ် တဲဝဲဒၣ်တၢ်ဂံၢ်ဆူၣ်လၢ drone မ့မ့ၢ်လၢ တရူးဝဲန့ၣ်တၢ်ဂံၢ်ဆူၣ်လၢပှၤကညီအပှၤအါ, မ့မ့ၢ် North Korea ဟီန့ၣ် အတၢ်ဂံၢ်ဆူၣ်ဒၣ်လၢပကတဲ nuclear လီၤ. မ့မ့ၢ်လၢ Pakistan ဒီးပကတဲ Pakistan ဒီး မ့ၢ် Pakistan ဒီး India ဃီဒီးအပှၤနီၣ်ဂံၢ်အီၤဒီးအါအါ, အတၢ်စုကဝဲၤအီၤဒီးဂ့ၤဂ့ၤ, အ nuclear အီၤဒီးအိၣ်အိၣ်, အတၢ်လီၢ်တၢ်ကျဲအီၤဒီးလဲၤလဲၤ, အဃိသတးန့ၣ်မ့ၢ်တၢ်တခါလၢအဝဲန့ၣ်အလီၤဘၣ်ယိၣ်န့ၣ်လီၤ. တခါ, ဒီးဒ်န့ၣ်အသိးန့ၣ်လီၤ ဆူမဲာ်ညါတခါ, ခဲအံၤန့ၣ် တၢ်လၢအမဲရကၤန့ၣ် ခိၣ်နူာ်လဲၤအါတလဲၤအါန့ၣ် တယၢၢ်ဘၣ်လီၤ. အဝဲခဲအံၤန့ၣ် ဆှၢလီၤဝဲဒၣ် အကသံၣ်ကသီလၢကလဲၤမၤစၢၤဒၣ် Venezuela ဖီၣ်ဝဲအကီၢ်ခိၣ်ဝံၤတဘျီဃီန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အဝဲလဲၤမၤစၢၤဝဲဒၣ်အီၤ လၢကသံၣ်ကပၤသ့ၣ်တဖၣ် ဒ်သိးတၢ်အိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤ လၢတၢ်ဂ့ၢ်အကလုာ်ကလုာ်မ့ၢ်ဂ့ၤန့ၣ် အဝဲလဲၤမၤလီၤဝဲဒၣ်အါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ, ဒီးဆူညါတခါန့ၣ် ခဲအံၤန့ၣ် ပထံၣ်ဘၣ်လၢအမဲရကၤန့ၣ် တဲသကိးတၢ်ဒီး အဝဲန့ၣ်န့ၣ် တဲသကိးတၢ်ဒီး တဲသကိးတၢ်ဒီး Iran နၤတၢ်ဆံးတပျ့ၤဘၣ်, လၢတဲသကိးတၢ်ဒီး Iran တၢ်ဆံးတပျ့ၤဘၣ်အဃိသတးန့ၣ် ခဲအံၤန့ၣ် ဆှၢအါလီၤဝဲဒၣ်အသုးန့ၣ် တဲဝဲဒၣ်လၢကဘီထံဒီး aircraft carrier န့ၣ် ဆှၢလီၤကဒါက့ၤလၢအသီတဘ့ၣ်လံ. ဒီးမ့ၢ်ဆှၢဝဲဒၣ်အသီတဘ့ၣ်ဘျီန့ၣ် အတၢ်အိၣ်သးန့ၣ် ကမၤသးဒ်လဲၣ်, အတၢ်အိၣ်သးန့ၣ် ကလဲၤသးဒ်လဲၣ်လံ ပတယၢၢ်တဘၣ်မ့ၢ်နီၤ. နဒုးကျဲအိၣ်တဘိလၢအဝဲန့ၣ်န့ၣ် ပှၤသိသးဒၣ်အမဲရကၤအသုးတဂၤဟီဒီး တဲဝဲဒၣ်လၢ Reuters တၢ်ကစီၣ်အပူၤဟီဒီး အဝဲန့ၣ်န့ၣ် တဲဝဲဒၣ်ဒ်အံၤ ခီပညီဒုးခဲအံၤန့ၣ် နတဲသ့လီၤမး တၢ်ဒုးတၢ်ယၤန့ၣ် ခီပညီကကဲထီၣ်အသးန့ၣ် အိၣ်ဒၣ်လၢသ့ၣ်ထီဒိခိၣ်သ့ၣ်ထီဒိလၣ်လီၤ. မ့ၢ်တလံာ်တကဲဒီးပိာ်ဖးထီၣ်လီၤန့ၣ် အဝဲတဲဖျါစ့ၢ်ကီးန့ၣ်လီၤ. ဒီးပကွၢ်က့ၤလၢအမဲရကၤအသုးခီဒီး အကဘီယူၤလၢ အကဘီလၢအိၣ်သံပှဲၤဖဲပှၤပီၣ်လဲၣ်အိၣ်ဖဲန့ၣ် Caspian Sea ဖဲန့ၣ်ခီဒီး Gulf ဖဲန့ၣ်ခီဒီး အဝဲကဲထီၣ်တၢ်ကီတၢ်ခဲဒီး မဟါန့ၣ် အဝဲကစၢ်ကဘီယူၤ ကဒဲကဒဲန့ၣ် အဝဲဘၣ်ထံးဘၣ်တီလိာ်အသး ဒီးအဝဲန့ၣ်န့ၣ် ဟးဂီၤ ပကတဲလဲၣ်န့ၣ် အပှၤဘၣ်ဒိစ့ၢ်ကီးခံဂၤလီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တခါ ဒီးလီၢ်ခံကတၢၢ်ယအဲၣ်ဒိးတဲဒၣ်လၢ Walk for Peace တၢ်ကတိၤလၢ Walk for Peace ပထံၣ်ဘၣ်လၢ သီခါမ့ၢ်နီၤ ဖုသီခါသ့ၣ်တဖၣ် ပာ်ဖှိၣ်ထီၣ်လိာ်အသး ပှၤဒီဖုဒီဂီၢ် ဒီးအဝဲန့ၣ်ဟးထီၣ်ဝဲဒၣ်လၢ ကလဲၤဝဲဒၣ်လၢ Washington DC အကီၢ်န့ၣ် လဲၤဝဲဒၣ်ကျဲန့ၣ် အိၣ်ဝဲဒၣ်ပကတဲလၢအမံၤလၢ်န့ၣ် 2300 မ့ၢ်နီၤ. ဒီးမ့ၢ်ကွၢ်က့ၤလၢအလဲၤလၢခီၣ်ဒ့ တနီၤနီၤန့ၣ် ဆိးက့ဆါဘီတလဲၤတုၤန့ၣ်အိၣ်, တနီၤနီၤဒုးကျဲးစၢးလဲၤဝဲန့ၣ်တုၤ ဒီးလဲၤဟးမူၤဒီးထွံၣ်ဖိထိဖိဒီးထံဖိကီၢ်ဖိန့ၣ်တၢ်ပိာ်အခံ ဒီဂီၢ်လီၤ. ဒီးလဲၤတဲလီၤဝဲဒၣ်လၢဟံၣ်ဝါန့ၣ် ခီပညီပှၤကိးဂၤဒဲးန့ၣ် လိၣ်ဘၣ်တၢ်မုာ်တၢ်ခုၣ်လီၤ. အဃိသတးန့ၣ် Walk for Peace န့ၣ်လီၤ. ဒီးပကွၢ်က့ၤလၢ အဝဲအတၢ်လဲၤန့ၣ် တၢ်ကီတၢ်ခဲကအိၣ်လီၤ. တၢ်ဘၣ်မနုၤလဲၣ်ဘၣ်လၢ snow ခါ ဒီးပထံၣ်ဘၣ်လၢ Donald Trump Donald Trump တမ့ၢ်ဘၣ် လၢ Reuters တၢ်ကစီၣ်ဖးဒိၣ်စ့ၢ်ကီးန့ၣ် အဝဲစံးထီၣ်ပတြၢၤဝဲဒၣ် ပှၤလၢအလဲၤဝဲဒၣ်လၢာ်ဂံၢ်လၢာ်ဘါဒ်အံၤသ့ၣ်တဖၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်လီၤ. ဒီးပထံၣ်ဘၣ်လၢအလဲၤခီန့ၣ် အဝဲ ပကတဲလဲၤခါဒီးကမျၢၢ်သ့ၣ်တဖၣ် ထံဖိကီၢ်ဖိဒီးပှၤပိာ်အခံဒီးပလ့ပဖီသ့ၣ်တဖၣ်န့ၣ် အါမးပှၤဟ့ၣ်အတၢ်ဖီ ဘၣ်မနုၤန့ၣ် ပှၤကိးဂၤဒဲးန့ၣ် လိၣ်ဘၣ်တၢ်မုာ်တၢ်ခုၣ် လိၣ်ဘၣ်တၢ်အဲၣ်တၢ်ကွံ လိၣ်ဘၣ်တၢ်ဃူတၢ်ဖိးလီၤန့ၣ် အဝဲတၢ်လၢပအဲၣ်ဒိးတဲအီၤလီၤ. တနံၤညါအံၤခီဒီး ယကတဲအီၤယပှ့ၤ ဆိကမိၣ်သးဒုး ယကနၣ်ဒုးလၢပှဲၤလီၤ. တၢ်ဘျုး.